ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်, အဲၣ်ဒိးဒုးသ့ၣ်ညါသုတၢ်ကစီၣ်ခံခါ, တၢတခါ, ဖဲမဟါတနံၤလၢကီၢ်ပယီၤပူၤ မဟါတနံၤန့ၣ် လၢစကဲတဲန့ၣ် ကဲဝဲဒၣ် ပယီၤကဘီယူၤဟဲခးဝဲဒၣ် ပှၤ PDF ကျါန့ၣ် ဟဲဝဲလၢကဘီယူၤယဲၢ်ဘ့ၣ်, နာ်သက့ဒီးခီဖျိလၢခးဝဲဒၣ် ခးလီၤလၢပှၤသဝီဖိကျါဝဲဒီးသဝီဖိဘၣ်ဒိသံအိၣ်တနီၤအိၣ်ယဲၢ်ဂၤ, အဃိသတးဒီး မ့ၢ်တၢ်ကစီၣ်တခါလၢဒုၣ်ဒါသ့ၣ်တဖၣ် ဟးခးနါစိၤဝဲဒၣ်သဝီဖိန့ၣ်လီၤ. ဝဲတၢ်ကဲအသးလၢ စကဲတဲ တၢ်လီၢ်န့ၣ်လီၤ. တၢ်ကစီၣ်ခံခါတခါ, ဖဲမဟါတနံၤ 28 သီလၢကီၢ်ပယီၤပူၤန့ၣ် ပယီၤသုးလဲၤထီၣ်ဆူကဆ့ၣ်ကီၢ်, ဒီးလဲၤလၢကျဲန့ၣ် ကဆ့ၣ်ထုးအီၤဒီးမ့ၣ်ပိၢ်, ဒီးသံဒီးဘၣ်ဒိဝဲတဘျုးဂၤန့ၣ်လီၤ. အဝဲတၢ်ကစီၣ်ခံခါလၢ ဒုးသ့ၣ်ညါသုတနံၤညါအံၤ, တၢ်ကစီၣ်တဘျုးခါသနာ်က့ဒီး ဒုးသ့ၣ်ညါသုလီၤစဲၤန့ၣ်ခံခါလီၤ. တၢ်ဘျုး.